အဖိခွါဂဲၤလိာ်ကွဲတၢ်ချၢ. အဖိခွါဂဲၤလိာ်ကွဲတၢ်ချၢ. အပၢ်အိၣ်လၢဟံၣ်ပူၤ. အပၢ်တဲ အပၢ်ထံၣ်ဂုၢ်. ဂုၢ်အိၣ်ဘၣ်လီၤ. အဖိခွါလၢခံန့ၣ်. အပၢ်တဲ ဖိခွါဝၤတဂ့ၤ. ဖိခွါမံလီၤ. ဝံၤဒီး ဖိခွါကွၢ်. ကွၢ်. ဝံၤဒီးအဖိခွါကွၢ်ကီး, အဖိခွါမံလီၤကီး, အဖိခွါဝၤကီး, အဖိခွါတဲဝၤ, အပၢ်ပၢ်တဲဝၤတဂ့ၤန့ၣ် အဖိခွါဝၤကီး, အဖိခွါတဝၤဘၣ်, အဖိခွါမံလီၤကီး, အဖိခွါကွၢ်ကီး, အဖိခွါကွၢ်န့ၣ်ဝံၤဝံၤဒီး ဂုၢ်အ့ၣ်ဘၣ်အဖိခွါဒံးဧါ. Why? တအ့ၣ်အီၤဘၣ်. ဂုၢ်တအ့ၣ်အီၤဘၣ် ဘၣ်မနုၤလဲၣ်. ခီဖျိလၢ ခီဖျိလၢ အဝၤဘၣ်. အဝၤဘၣ်. အမံလီၤ. အမံလီၤ. အကွၢ်. အကွၢ်. အဃိသတးန့ၣ် ခီဖျိ အဝဲန့ၣ် အခီပညီ အဝဲဒိကနၣ်ပပၢ်ကလုၢ်မ့ၢ်ဧါ.